ခဲအံၤပကဒိးလိကွၢ်ကဒီး အဝဲဒ်စရီတဘ့ၣ် ပကဒိးကွၢ်, မ့ၢ်ဒိးလိကွၢ်မးဒီးပကဒိးသ့မး. ခဲအံၤန့ၣ် ယဒိးပာ်စရီတဘ့ၣ်, အဝဲ ပကကျ့လီၤလၢတၢ်ဖီလာ်, လဲၤလီၤတန့ၢ်ဘၣ်. ဖဲန့ၣ် အဝဲဖဲအံၤ pointer တဘိအံၤ အိၣ်ဖဲအံၤ, အဝဲ အဖျါဖဲအံၤနီၤ, အိၣ်ဖဲအံၤ, ပက ထီၣ်ဝဲဒၣ် enter တထံၣ်, တုၤလၢဟဲထံၣ်လီၤလၢတၢ်ဖီလာ်, ခဲအံၤန့ၣ် ပကထံၣ်ဝဲဒၣ် pointer တဘိအံၤ ဟဲအိၣ်တၢ်ဖီလာ်ဖဲအံၤ, ပဆီ enter တထံၣ်ဒီး ဘၣ်သ့ၣ်သ့ၣ်တဘျီဘျီ ပဆီဝဲဒၣ် pointer တဘိအံၤ ဖျါထီၣ်တသ့ဘၣ်. အဃိသတးန့ၣ် ပကဆီန့ၢ်အီၤဒ်အံၤ, ဒီးဖဲအံၤ အဝဲသုးလီၤလၢအဖီလာ်တစဲးလံဒီး ပကစးထီၣ်တ့ကွၢ်ဝဲဒၣ် အဝဲ စရီတဖျၢၣ်အံၤ, ပကနၣ်ကွၢ်ဝဲဒၣ် column န့ၣ် အိၣ်ဝဲဒၣ် တၢ, ခံ, သၢ, လွံၢ်, ယဲၢ်, ဃု, နွံ, ဃိး, ခွံ, ဒီးအဝဲ column န့ၣ် ခွံ column, ဒီး row န့ၣ် ပကနၢ်ဟူလၢတၢ်ဖီခိၣ်ဖဲအံၤနီၤ အိၣ်ဖျဲၣ်ဖဲအံၤ, တၢ, ခံ, သၢ, လွံၢ်, ယဲၢ်, ဃု, နွံ, နွံ row နီၤ. အဃိသတးန့ၣ် ပကဆီဝဲဒၣ်ဖဲအံၤ insert ဒီးပကဆီဝဲဒၣ် table, ပကစံၣ်လီၤဝဲဒၣ် insert table ဖဲအံၤ, ဒီးဖဲအံၤန့ၣ် ပကပနုာ်လီၤနီၣ်ဂံၢ်ဖဲအံၤ, ဒီးဖဲအံၤန့ၣ် ပကဒိလီၤ ခွံ, ဖဲန့ၣ် ပကဒိလီၤ နွံ, ဖဲန့ၣ် ပကဒိလီၤ ခွံ, ဖဲန့ၣ် ပကဒိလီၤဝဲဒၣ် နွံ. row န့ၣ် ကဲဒၣ်နွံ row, column န့ၣ် ကဲဒၣ်နွံ column, ဖဲန့ၣ် ပကဆီဝဲဒၣ် OK တထံၣ်. အဝဲဟဲနုာ်လီၤလံ, ဖိသၣ်အီၤဒ်သိးတၢ်ဖီခိၣ်အံၤဘၣ်, ပကဘိးဘၣ်က့ၤအီၤတစဲးဖိ, နီၣ်ဂံၢ် ပကထုးဘၣ်န့ၢ်အီၤတစဲး အဝဲ ဖဲအံၤန့ၣ် ပကထံၣ်ဝဲဒၣ်ဖဲအံၤ တၢ်ခံကွဲးအီၤဒ်ဆံးတစဲး, တၢ်ခံကွဲးအံၤ ပကပာ်အီၤ အကဆူးဒ်သိးသိးနီၤ, ပက select အီၤ, ပက select အီၤ select အီၤခံကွဲး, ပကဆီဖဲအံၤ, ပမ့ၢ်လိၣ်ကီလၢအလုၢ်အပှ့ၤဒ်သိးသိးဒီး ပကဆီဒ်သိးသိးအံၤမး, 0.4, မ့ၢ်ဝံၤ အဝဲအီၤဒ်န့ၣ် ပကထုးအံၤလီၤန့ၢ်အီၤတစဲး, ဒီး ဖဲအံၤနာ်က့ ပကထုးအံၤလီၤန့ၢ်အီၤတစဲး, အဝဲအံၤဘၣ်ဂီၤလံ. ဒီးဖဲအံၤန့ၣ် ပက select အဝဲဖဲအံၤန့ၣ် အဝဲ ဘၣ်ပာ်ဖှိၣ် cell ခံကွဲးမးဖဲအံၤန့ၣ်, အဃိသတးန့ၣ် ပက select ဝဲဒၣ် cell ခံကွဲး, မ့ၢ်ဘျီ ပကလဲၤဆီဝဲဒၣ်တၢ်ဖီခိၣ်ဖဲအံၤ, ပကိးလၢ merge cell နီၤ, merge cell, အဝဲန့ၣ် ပာ်ဖှိၣ်ထီၣ်ဝဲဒၣ် cell ခံကွဲးသၢကွဲး ဒီးဆူအဖီခိၣ်န့ၣ်, အဝဲပကကလဲၤအီၤတထံၣ်, ကလဲၤအီၤတထံၣ်န့ၣ် မ့ၢ်ကခံကွဲးန့ၣ် ကကဲထီၣ်က့ၤတကွဲး, လၢအံၤနာ်က့ နီၣ်ဂံၢ်နာ်က့ ပကဒုးကဲထီၣ်ဒ်အံၤ, ဒီးဖဲအံၤအိၣ်ဖျဲၣ် အလီၢ်ဖဲအံၤ ပဘၣ် select န့ၢ်အီၤသၢကွဲး, မ့ၢ်ဝံၤန့ၣ် ပဆီဝဲဒၣ် merge cell, ဒီးဖဲအံၤနာ်က့ မူခွါ ပ select အီၤ, ပကမၤန့ၢ်ဆိအီၤဒ်အံၤ, ဝံၤမးပကဒိလံာ် ပ select လီၤ, ပကစးထီၣ်ဒိလံာ်, အဝဲ ပကဒိလံာ်လံဒီး ပကဘၣ်ဃုထၢဝဲဒၣ်လံာ်မဲာ်ဖျၢၣ်, ခဲအံၤန့ၣ် ပမ့ၢ်ဒိန့ၣ် ပအိၣ်လၢကိၤလၤဝါ, ပကဃုထၢန့ၢ်အီၤလၢကညီကျိာ်, ဒီတဖျၢၣ်လီၤအဃိသတးန့ၣ် ပက select ဒီတဖျၢၣ်, ပကဃုထၢန့ၢ်အီၤ ကညီလံာ်မဲာ်ဖျၢၣ်, ဒီးအ size တဘျီဃီနီၤ, ပကမၤလၢ 16, ပကစးထီၣ်ဒိအီၤ, နီၣ်ဂံၢ်, န့ၣ်မံၤ, န့ၣ်သီ, မ့ၢ်ဝံၤန့ၣ် ပကစံၣ်လၢ မဲာ်ညါတကွဲးတကွဲးန့ၣ် ပကဆီၣ်န့ၢ်အီၤလၢ keyboard လၢ tab တဖျၢၣ်န့ၣ်မး TAB, tab တဖျၢၣ်န့ၣ် ပကဆီၣ်န့ၢ်အီၤတထံၣ်တထံၣ် လၢဆီၣ်ဝဲဒၣ် tab တထံၣ် ကစံၣ်လၢအသီတကွဲး, နံၣ် ဆီၣ်ဝဲဒၣ် tab တထံၣ် ကစံၣ်လၢအသီတကွဲး, မူ ခွါ ထိ ကၠိ တီ ပတီၢ် အိၣ်ဆိး လီၢ် တၢ်မၤနီၣ်, အိၣ်ဒ့ဖဲအံၤ အိၣ်ဖျဲၣ် ခဲအံၤန့ၣ် အဝဲပတဃုထၢဘၣ်ဒံး alignment ဘၣ်အဃိသတးန့ၣ် ပကထံၣ်ဝဲဒၣ်မံၤအဒိမံၤန့ၣ် အိၣ်လၢတၢ်ဖီခိၣ်အစ့ဒံးဘၣ်. အဝဲန့ၣ် ခဲလၢာ်ပကပာ်န့ၢ်အီၤ တၢ်ခၢၣ်သး အဃိသတးန့ၣ် ပက select န့ၢ်အီၤ ပက select န့ၢ်အီၤ ဘၣ်ဒ်န့ၣ် ပကဆီၣ်ဝဲဒၣ် align center နီၤ, align center တၢ်တဖျၢၣ်အံၤနီၤ. အဝဲန့ၣ် တၢ်ဂ့ၢ်သ့ၣ်တဖၣ် ပဒိၣ်လီၤလံၤသ့ၣ်တဖၣ်န့ၣ် အိၣ်လၢတၢ်ခၢၣ်သးခဲလၢာ်လံ. ပကမၤသူန့ၢ်အီၤတစဲးဖိ ပကဆီၣ်ဝဲဒၣ် bold, bold တဖျၢၣ်အံၤတထံၣ်. မ့ၢ်ဝံၤဒီး အဝဲပကဘၣ်ဒိၣ်ဝဲဒၣ်ဖဲအံၤနီၣ်ဂံၢ်, အဃိသတးန့ၣ် ပက select လီၤဝဲအံၤ, ပကဆီၣ်ဝဲဒၣ်ဖဲအံၤ numbering နီၤ, ပကဆီၣ်ဝဲ numbering လၢတၢ်ဖီခိၣ်ဖဲအံၤန့ၣ် ယဲယစးထီၣ်ဒိၣ်ဝဲဒၣ် တၢ ခံ သၢ လွံၢ် ယဲၢ် အိၣ်တခါ, လီၤဟဲစံၣ်လၢတၢ်ဖီလာ်အဝဲမၤနီၣ်လၢ 6 7 8 9 10. အဝဲန့ၣ် ပကက့ၤမၤဘၣ်က့ၤအီၤ, ပကစးထီၣ်ဒိၣ်ဆၢလၢ တၢ န့ၣ်လၢၤဘၣ်, အဝဲန့ၣ် ပဆီတလဲအီၤ တန့ၢ်လၢၤဘၣ်အဃိသတးဒီး ပကဆီၣ်န့ၢ်အီၤလၢ တၢ ခံ သၢ ယဲအံၤနီၤ. လၢတၢ်ဖီခိၣ်န့ၣ် ပကဖျဲးဆိအီၤတထံၣ် ဘၣ်မၤလီၤမၢ်န့ၣ်, မၤလီၤမၢ်လၢတၢ်ဖီခိၣ်ဖဲအံၤန့ၣ်, ဒီးဖဲအံၤန့ၣ် ပကမၤထီၣ်ဝဲဒၣ် တၢ ခံ သၢ. ဒီးအဝဲ ပကဒိၣ်လီၤမံၤ, ပကဒိၣ်လီၤဝဲဒၣ် အနံၣ်အလါအသီသ့ၣ်တဖၣ် ဒီးအဝဲတၢ်သ့ၣ်တဖၣ်အံၤ ဒ်တၢ်ဖီခိၣ်အသိးနီၤ. ဖဲအံၤန့ၣ် ယတဒိၣ်လၢၤဘၣ် ယက copy လီၤက့ၤ တၢ်ဖီခိၣ်တခါအံၤ, ယကစးထီၣ် copy ဖဲအံၤ, တုၤလၢဖဲအံၤ, လဲၤဆီၣ်ဝဲဒၣ် copy, ကလ့လီၤဖဲအံၤတထံၣ်, ဆီၣ်ဝဲဒၣ် paste, အဝဲန့ၣ်ကဟဲနုာ်လီၤဖဲအံၤလီၤ. မ့ၢ်မၤတဘျီဃီခဲလၢာ်ဒီးသ့လီၤ. ပမ့ၢ် select လၢ table တခါဒီးလၢအဂၤတခါ, ပမ့ၢ်အဲၣ်ဒိးမၤဒ်န့ၣ်ဒီး ပမၤဒ်အံၤသ့, select အီၤ, ဆီၣ်ဝဲဒၣ် copy, ဒီးကလ့လီၤလၢအဝဲတဖျၢၣ်ပူၤ လၢပကပာ်လီၤအလီၢ်, ဘၣ်ဒီးပဆီၣ်ဝဲဒၣ် paste, အမ့ၢ်ကစီၤမၤနၢၤ စီၤမၤနၢၤ. အဝဲန့ၣ် ကဲဝဲဒၣ် ပကပာ်ဖှိၣ်ဝဲဒၣ်အဝဲ cell သ့ၣ်တဖၣ် ပမၤအီၤဒ်လဲၣ်, အဝဲတၢ်မၤလိတခါ, ပကပာ်ဖှိၣ်ကွၢ်တခါဒီး အဒိပမ့ၢ်ပာ်ဖှိၣ်အဝဲအံၤ ပကဆီၣ်ဝဲဒၣ် merge cell, ဒီးအဝဲ split cell အီၤဒ်န့ၣ် ကဲဝဲဒၣ် ပမ့ၢ်အဲၣ်ဒိးထုးဖးကွံာ်ဝဲဒၣ် cell တခါဂ့ၤတခါဂ့ၤန့ၣ် ပမ့ၢ်အဲၣ်ဒိးထုးဖးကွံာ်အီၤခံခါသၢခါဒီးသ့လီၤ. အဝဲန့ၣ် တၢ်တကွဲးအံၤန့ၣ် ယက split ကွံာ်အီၤနီၤ. Split န့ၣ်ကဲဝဲဒၣ်ထုးဖးကွံာ်အီၤ, မၤအါထီၣ်က့ၤအီၤ ခံကွဲးသၢကွဲးယါန့ၣ်, ကလ့လီၤဝဲတထံၣ်, ဒီးတၢ်သံကွၢ်ကဟဲနုာ်လီၤဖဲအံၤ, အဝဲပလီၢ်ကီဝဲဒၣ် row နီၣ်ဂံၢ်စံးလဲၣ်, ဘၣ်ဒိၣ်လီၤန့ၢ်အီၤ, ဒီးအဝဲ column နီၣ်ဂံၢ်စံးလဲၣ် ဘၣ်ဒိၣ်လီၤန့ၢ်အီၤ, ခံခါလၢာ်နီၤ. ဖဲန့ၣ် row န့ၣ် ကဲဝဲဒၣ်တ row လီၤ, column န့ၣ် လီၢ်ကီခံ column အဃိသတးန့ၣ် အဝဲန့ၣ်တဘျီဃီ ဟဲဟ့ၣ်ပှၤဒ်အံၤလီၤ, ဆီ OK. ဒီးဖဲအံၤန့ၣ် ပကထံၣ်ဝဲဒၣ် အဝဲအဟံးန့ၢ်ပှၤလၢတၢ်ဘၢစၢၤတီတီလီၤ. အဝဲအံၤ ပကဘၣ်ထုးဘၣ်ဂီၤန့ၢ်က့ၤအီၤတစဲးဖိ, မ့ၢ်လိၤက့ၤဒီးအဖီခိၣ်တဘိအံၤဒီး အဝဲအံၤန့ၢ်လံ. အဝဲန့ၣ်ကဲဝဲဒၣ် split cell, မ့ၢ်ပာ်ဖှိၣ်အီၤဒ်န့ၣ် merge cell, မ့ၢ်ထုးဖးကွံာ်အီၤဒီး က့ၤမၤအါထီၣ်က့ၤ cell တကွဲးဃီန့ၣ် အဝဲန့ၣ်ဂီၢ်ဒ်န့ၣ် ပကိးလၢ split cell တၢ်တဖျၢၣ်အံၤ တၢ်ဘျုး.